မ်ပကစၢ်ခရံာ်တၢ်ဃူတၢ်ဖိး ပၢပှဲၤကစၢ်ပမိၢ်ပှၢ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်လၢလ့တၢ်အတၢ်ဘူၣ်တၢ်ဘါန့ၣ် တမ့ၢ်လၢပဂီၢ်ဘၣ်. မ့ၢ်ဝဲဒၣ် ကစၢ်လၢအမၤတံာ်တာ်, ဒီးကစၢ်လၢအဟဲလီၤ, ဒီးညိကွံာ်တၢ်ခဲလၢာ် အတၢ်ကတဲာ်ကတီၤအသးလၢပဂီၢ်အံၤန့ၣ် မ့ၢ်ပတၢ်ဃၣ်က့ၤပသးဆူပကလီၤဂာ်ဒီးအီၤန့ၣ်လီၤ. အဃိန့ၣ် အါထီၣ်ဆၢကတီၢ်နၣ်ရံၣ်အံၤ ဒ်လ့သး 16 ဟါတဟါ ပမ့ၢ်ကွၢ်ဝဲဒၣ် တၢ်ဂ့ၢ်ခိၣ်တီလၢပအဲၣ်ဒိးမၤလိ, ဒီးတၢ်ဂ့ၢ်ခိၣ်တီလၢပအဲၣ်ဒိးဟ့ၣ်ခီဟ့ၣ်နီၤ, ယဃုကွၢ်လံာ်မဲာ်ဖျၢၣ်ကစီဒီကွၢ်, ယဃုတဘၣ်ဘၣ်. ဒီးတၢ်ဂ့ၢ်ခိၣ်တီလၢအဲၣ်ဒိးဟ့ၣ်န့ၣ်မ့ၢ်ဒၣ် ယ့ၣ်ၡူးမ့ၢ်ပ champion န့ၣ်လီၤ. Champion တခါန့ၣ် မ့ၢ်ကညီကျိာ်ယဃုတဘၣ်. ဘၣ်ဆၣ်ယကွၢ်လၢလံာ်စီဆှံပူၤ, ပထံၣ်ဘၣ်လၢ 1 ၡမူၤအ့လး 17 န့ၣ်, စီၤကၤလံယၤ, အဝဲမ့ၢ်ဝဲဒၣ် ပှၤတဂၤလၢအနီၣ်ထီ, ပှၤတဂၤလၢအိၣ်ဒီးစုကဝဲၤလီၤဆီ, ဒီးတကးဒံးဘၣ်လၢအပှၤကလုာ်အဂီၢ်န့ၣ် မ့ၢ်ဝဲဒၣ် champion လၢပှၤပြၢအီၤပှၤတတြီၤဒီးတသ့ဘၣ်. တကးဒံးဘၣ် ပထံၣ်ဘၣ်ဝဲဒၣ်ဖဲ အဝဲဒၣ်ဟဲဒီးတၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ်အဆၢကတီၢ်န့ၣ်, အဝဲဒၣ်တဲဝဲဒၣ် မတၤလၢသုကျါလၢတၤတၢ်ဒီး အခီပညီန့ၣ် အဝဲသ့ၣ်တဖၣ်န့ၣ်မ့ၢ်ဒၣ် ပှၤတၤတၢ်ဒီးတဘူၣ်နီတဂၤလၢၤဘၣ်. အဃိန့ၣ် ဟါဒီးဆၢကတီၢ်နၣ်ရံၣ်န့ၣ် ပဝဲသ့ၣ်တဖၣ် ပပှၤကလုာ်, ဒီးပှၤလၢပဘၣ်သူၣ်ဘၣ်သး team, ဒီးပှၤလၢပဘၣ်သူၣ်ဘၣ်သးထိတၢ်, မ့ၢ်မးန့ၣ် champion ပသ့ဘၣ်သူၣ်ဘၣ်သး. အဃိန့ၣ် ဟါဒီးဆၢကတီၢ်နၣ်ရံၣ်န့ၣ် ပအဲၣ်ဒိးမၤလိဝဲဒၣ် ယ့ၣ်ၡူးမ့ၢ်ပ champion လၢလံာ်ဧ့ၤဘြံၤမုၢ်ဂၢၢ်အဆၢဖးဒိၣ် 12 ဒီး 15, 16, ပမ့ၢ်ဖးမုၢ်ဂၢၢ်ဖဲန့ၣ် ပကထံၣ်ဘၣ်တၢ်မနုၤလဲၣ်. အဝဲဒၣ်လၢတၢ်သံ, မ့ၢ်ပှၤတဂၤလၢ မၤနၢၤဝဲဒၣ်မုၣ်ကီၤလံၢ်, ဒ်သိးပှၤသံသ့ၣ်တဖၣ် ကမူဃုာ်ဒီးအီၤန့ၣ်လီၤ. အဃိန့ၣ် ဟါဒီးဆၢကတီၢ်န့ၣ် ပကဆိကမိၣ်သကိး တၢ်ဂ့ၢ်လၢပကစၢ်ခရံာ်အအိၣ်လၢအဝဲဒၣ် မ့ၢ်ကစၢ်တဂၤ လၢဟဲလီၤဒၣ်ဆူဟီၣ်ခိၣ်ချၢ, ဒီးအဝဲဒၣ်မၤလၢထီၣ်ပှဲၤထီၣ်ဒၣ် ကစၢ်ယွၤကလုၢ်ကထါ, ဒီးပဝဲသ့ၣ်တဖၣ်ပကဆိကမိၣ်သကိး တၢ်ဂ့ၢ် လၢလံာ်စီဆှံသိၣ်လိပှၤအသိး လၢမ့ၢ်ဒၣ်ကစၢ်ခရံာ်မ့ၢ် champion လၢပဝဲသ့ၣ်တဖၣ်ပဂီၢ်, တၢ မ့ၢ်ကစၢ်လၢပှၤကလုာ်ခဲလၢာ်ထံၣ်အီၤသ့န့ၣ်လီၤ. ပှၤကလုာ်ခဲလၢာ်ထံၣ်အီၤသ့န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 12 အဆၢဖိ 20 ဒီး 21 န့ၣ်, ပှၤဟ့လ့ၣ်ဖိလၢပကိးဒၣ်လၢပှၤကရံၣ်ဖိသ့ၣ်တဖၣ်, အဝဲသ့ၣ်တဖၣ် ဟဲဝဲဒၣ်လၢစီၤဖံလံးပူးအအိၣ်ဒီးတဲဝဲဒၣ်ဒ်လဲၣ်, တၢ်မိၣ်ထံၣ်ဘူးပသး ပှၤကိးဝဲဒၣ်ယ့ၣ်ၡူးတဂၤန့ၣ်လီၤ. တုၤပတဲဝဲဒၣ် ဘၣ်မနုၤအဃိလံာ်စီဆှံကွဲးဒၣ်ပှၤဟ့လ့ၣ်ဖိလဲၣ်, တၢ်လၢပှၤဟ့လ့ၣ်ဖိန့ၣ် အဝဲသ့ၣ်တဖၣ်န့ၣ် ဘါဝဲဒၣ်ပှၤအနီၢ်ခိ, ပှၤအနီၢ်ခိလၢလီၤဆီ, ပှၤအနီၢ်ခိလၢအအိၣ်ဖျဲၣ်န့ၣ် အဝဲသ့ၣ်ဆၢထံၣ်ဝဲဒၣ်, ဒီးဟဲဃ့ထံၣ်ဝဲဒၣ် ကစၢ်ခရံာ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ယ့ၣ်ၡူးအနီၢ်ခိ တၢ်လီၤဆီမၤအသးဒ်လဲၣ်န့ၣ်, ပမ့ၢ်ဖးသကိးလၢလံာ်စီဆှံပူၤပကထံၣ် 1 ကရံၣ်သူး 15 အဆၢဖိ 45, 1 ကရံၣ်သူး 15 အဆၢဖိ 45 န့ၣ်တဲလဲၣ်, အါဒၣ်တၢတဂၤအက့ၢ်အဂီၤ လၢယွၤပၢနုာ်တၢ်မူမးမူဝဲ, ဘၣ်ဆၣ်အါဒၣ်ခံဂၤတဂၤ လၢအမ့ၢ်ခရံာ်န့ၣ် အဝဲဒၣ်ဒုးမူထီၣ်က့ၤပှၤသံ, အအံၤမ့ၢ်ဝဲဒၣ် ယ့ၣ်ၡူးအနီၢ်ခိ လၢအဝဲသ့ၣ်ဟဲထံၣ်ဝဲဒၣ် လၢဘၣ်တၢ်ပာ်ဖျါအီၤလၢမ့ၢ်ဒၣ် တမ့ၢ်လၢတၢ်သါအိၣ်လၢအပူၤဒ်သိး 1 မိၤၡ့ 2 အဆၢဖိ 7 ဘၣ်. ပဝဲတၢ်သါအိၣ်လၢပပူၤမးပမူ, မ့မ့ၢ်အါဒၣ်ခံဂၤတဂၤလၢအမ့ၢ်ယ့ၣ်ၡူးလၢ ပှၤဟ့လ့ၣ်ဖိသ့ၣ်တဖၣ်ဆၢထံၣ်ဝဲ, ဒီးဟဲဃုထံၣ်ဝဲလၢမ့ၢ်ပှၤတဂၤအံၤဒ်လဲၣ်န့ၣ် မ့ၢ်ဝဲဒၣ် ပှၤတဂၤလၢအဒုးမူထီၣ်က့ၤ ပှၤလၢအသံသးသမူသ့ၣ်တဖၣ်အံၤန့ၣ်လီၤ. ဒီးတကးဒံးဘၣ် အဝဲလီၤဆီန့ၢ်ပှၤခဲလၢာ် လၢတၢ်ကူၣ်ဘၣ်ကူၣ်သ့, လီၤဆီန့ၢ်ပှၤဂၤလၢမ့ၢ်တၢ်သိၣ်တၢ်သီသ့ၣ်တဖၣ် တဒ်သိး တၢ်အဂုၤအဂၤသ့ၣ်တဖၣ်အတၢ်သိၣ်တၢ်သီဘၣ်. အတၢ်ဖံးတၢ်မၤ လီၤဆီစ့ၢ်ကီးဝဲဒၣ်. တကးဒံးဘၣ် အဝဲဒၣ်တၢ်အိၣ်တၢ်ဆိးစ့ၢ်ကီးမ့ၢ်တၢ်လၢအလီၤဆီန့ၢ်ပှၤကလုာ်အဂုၤအဂၤသ့ၣ်တဖၣ် အတၢ်ပာ်သူၣ်ပာ်သး အတၢ်စံးတၢ်ကတိၤ, ဒီးတကးဒံးဘၣ် ပသ့ၣ်ညါစ့ၢ်ကီးဒၣ်လၢအတၢ်ဆိကမိၣ်ဆိကမး ဒီးအတၢ်သ့ၣ်ညါဆိတၢ်သ့ၣ်တဖၣ်အံၤန့ၣ် တနံၤညါအံၤပကိးလၢ champion လၢပှၤဒ်သိး တအိၣ်နီတဂၤဘၣ်. ပမ့ၢ်တဲဒ်သိး ပှၤထိတၢ်အကျိာ်န့ၣ် အဝဲဒၣ် မၤနၢၤတၢ်အလဲၤထိ ခဲလၢာ်ခဲဆ့လီၤ. ရှုံးပွဲ တအိၣ်နီတဂၤ လၢအိၣ်ဖျါဝဲဒၣ်ဒ် နီၢ်ခိန့ၣ်လီၤ. ဝံၤတဲတဲန့ၣ် အဝဲဒၣ် အိၣ်ဖျါဒ်ပှၤမၤနၢၤတၢ်အက့ၢ်အဂီၤတဂၤအသိးန့ၣ် ပမ့ၢ်ကွၢ်ဖဲလံာ်တၢ်လီၣ်ဖျါ အဆၢဖးဒိၣ် 1 န့ၣ် ပကထံၣ်ဘၣ်ဝဲဒၣ် မုၢ်မဆါတနံၤအံၤ ပှၤအိၣ်ဝဲဒၣ်ဒီး champion ခးဘးသ့ၣ်တဖၣ်န့ၣ် ပမ့ၢ်ကွၢ်လံာ်တၢ်လီၣ်ဖျါ အဆၢဖးဒိၣ် 1 အဆၢဖိ 13 န့ၣ် အဝဲသ့ၣ်တဖၣ်ပမ့ၢ်ထံၣ်ပဖးသကိးခဲလၢာ်သ့လီၤ. တဲဝဲဒၣ်ဒ်လဲၣ်, ဒီးလၢမ့ၣ်အူဒၢအကျါ ပှၤလီၤဂာ်လၢပှၤကညီဖိခွါကူသိးတၢ် တုၤလီၤလၢအခီၣ်ထံး, ဒီးကံၢ်တူာ်အယီၢ်တကိးထူလၢအသးနါပှၢ်လီၤ. အဝဲဒၣ် ပထံၣ်ဘၣ်ဝဲဒၣ် မ့ၢ်ပှၤတဂၤ လၢမုၢ်တနံၤ ကအိၣ်ဒီးယီၢ်တကိးထူ, ဒ်ပတဲဝဲဒၣ်မုၢ်တနံၤညါအံၤ champion လၢတနံၤညါအိၣ်ဖျါလီၤဆီန့ၢ်တၢ်ခဲလၢာ်. အဃိန့ၣ် အဝဲအ body လၢပှၤဟ့လ့ၣ်ဖိလၢပှၤ Greek ဖိသ့ၣ်တဖၣ် အဲၣ်ဒိးဆၢထံၣ်ဝဲဒီး ဟဲထံၣ်ဘၣ်ဝဲန့ၣ် မ့ၢ်တၢ်လၢအလီၤဆီန့ၢ်ပှၤခဲလၢာ်န့ၣ်လီၤ. ဒီးပဝဲသ့ၣ်တဖၣ် ပှၤကညီန့ၣ် အါတက့ၢ်ပှၤထံၣ်ဒၣ်သ့လၢပှၤကညီပှၤမူသ့ၣ်တဖၣ်လီၤ. ဘၣ်ဆၣ်မ့မ့ၢ်ယ့ၣ်ၡူး လၢတနံၤအံၤပတဲ champion န့ၣ် အဝဲန့ၣ် ပမ့ၢ်ကွၢ်ဝဲဒၣ်ဖဲ လံာ်ကလီးစဲ အဆၢဖးဒိၣ် 2 အဆၢဖိ 15 န့ၣ် တၢ်နါ ပတဲလၢတၢ်မနုၤလဲၣ်, တၢ်အိၣ်မူလၢအံၤတဃၣ်သ့ၣ်တဖၣ်စ့ၢ်ကီး, တၢ်အိၣ်မူလၢပတဲဝဲဒၣ်လၢမ့ၢ်ဒၣ် တၢ်သရဲတခး, ဒီးပတဲဝဲဒၣ် တၢ်သ့ၣ်တဖၣ်သ့ၣ်ညါ ဒီးပာ်ကဲအီၤစ့ၢ်ကီးန့ၣ်လီၤ. ပဝဲတနံၤညါအံၤဘၣ်သ့ၣ်သ့ၣ် နမ့ၢ်ပှၤကညီအဃိန့ၣ် နထံၣ်ဒၣ်ပှၤကညီ ဘၣ်ဆၣ်ယ့ၣ်ၡူး လၢပတဲဒၣ်လၢ champion လၢတနံၤအံၤပကဆၢလီၤဂာ်အီၤ ဒီးလ့တၢ်အတၢ်ဘူၣ်တၢ်ဘါန့ၣ် အဝဲဒၣ်န့ၣ် တမ့ၢ်ထဲပှၤလၢအထံၣ်အီၤသ့ၣ်တဖၣ် ပာ်ကဲအီၤဘၣ်. တၢ်သရဲတခး တၢ်ခံးအစိကမီၤသ့ၣ်တဖၣ် လံာ်စီဆှံပာ်ဖျါဝဲဒၣ်လီၤတံၢ်လီၤဆဲး, ပမ့ၢ်ကွၢ်ဝဲဒၣ် မုၣ်ကီၤလံၢ်ဆိကမိၣ်လၢကမၤနၢၤအီၤ, ဒီးမုၣ်ကီၤလံၢ်ဆီၣ်လီၤအီၤ, ဆိကမိၣ်ဝဲဒၣ်တၢ်မနုၤလဲၣ်, ပှၤတဂၤအံၤမ့ၢ်ဟ့ၣ်လီၤအသးဒီးယမၤတၢ်နၢၤလံ. ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, တနံၤညါအံၤတၢ်သံ လၢမတၤမးမၤအီၤတနၢၤ, ကစၢ်မတၤမးမၤတၢ်သံတနၢၤ, ပဝဲပကစၢ်စ့ၢ်ကီး တနံၤညါအံၤမ့တမ့ၢ်ကစၢ်လၢအမၤနၢၤတၢ်သံန့ၣ် တလိၣ်နဘါတလိၣ်ယဘါဘၣ်. အဃိ no resurrection, no Christian. တၢ်ဂဲၤဆၢထၢၣ်သမူထီၣ်က့ၤမ့ၢ်တအိၣ်အပူၤဒီးကစၢ်ခရံာ် လၢမုၣ်ကီၤလံၢ်ဆီၣ်လီၤအံၤန့ၣ်, တနံၤညါအံၤ ပဝဲသ့ၣ်တဖၣ်လၢပဘါအီၤစ့ၢ်ယၤအကၠီတိၢ်, ဘၣ်ဆၣ်အဝဲဒၣ်မုၣ်ကီၤလံၢ်ဆီၣ်လီၤသ့ဒၣ်သၢသီ, သၢသီ, ဒီးအဝဲဒၣ်မၤနၢၤဝဲဒၣ်တနံၤညါအံၤတၢ်လၢမတၤမးမၤအီၤတနၢၤ, လၢမ့ၢ်ဒၣ်တၢ်သံ, အဝဲဒၣ်ဂဲၤဆၢထၢၣ်က့ၤလၢတၢ်သံန့ၣ်လီၤ. အဃိန့ၣ် တၢ်သရဲတခး တၢ်နါသ့ၣ်တဖၣ်စ့ၢ်ကီး ကနိးကစုာ်လၢအဝဲအမဲာ်ညါလီၤ. လၢပအိၣ်လၢလၢၢ်ဒိၣ်တဟါန့ၣ် အပၢ် ပှၤဟဲကိးအီၤတဂၤ, တဲဒၣ်သရၣ်ဧၢ, ယမၤအီၤတနၢၤလၢၤဘၣ်, ယဒိးအီၤဆၣ်တနၢၤတရူးယဟံၣ်. ဖဲဘျီန့ၣ် အပၢ်ဘၣ်လဲၤပိာ်အခံ, ဒီးဘၣ်လဲၤဖးန့ၢ်လံာ်စီဆှံဒီးဘါထုကဖၣ်လၢခံတနံၤတၢ်ဘှံး. အဂ့ၢ်ဒ်လဲၣ်, အဝဲန့ၣ် ပှၤမ့ၢ်သံန့ၣ် ဟးယူၢ်ဝဲဒၣ်ပှၤ ဟးကိးဝဲဒၣ်ပှၤအကလၤ, ဘုၣ်ဝဲဒၣ်အကလၤသ့ၣ်တဖၣ် မၢအခီၣ်ဟံၣ်, ဘၣ်ဆၣ်လၢခံမၤဝဲတနၢၤ ဖဲအပၢ်လဲၤဟီထီၣ်ကွံာ်လၢပှၤနစၤရ့းဖိယ့ၣ်ၡူး, တနံၤအံၤတၢ်နါသ့ၣ်ညါ, ပှၤအမူသ့ၣ်တဖၣ်သ့ၣ်ညါ, တၢ်ခံးအစိကမီၤသ့ၣ်တဖၣ်သ့ၣ်ညါယ့ၣ်ၡူး. ဖံလံးပံး 2:9 တုၤလၢ 11 န့ၣ်, ပဝဲသ့ၣ်တဖၣ် ပဖးသကိးသ့လီၤ. အဂ့ၢ်ဒ်လဲၣ်, တနံၤအံၤတၢ်လၢအမၤဂၢၢ်မၤကျၢၤပှၤဒီးတၢ်လၢတဆီတလဲဘၣ်က့န့ၣ် အိၣ်တ့ၢ်ဒၣ်ကစၢ်ယွၤအကလုၢ်ကထါလီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ်ဖံလံးပံး 2:9-11 န့ၣ်, ပထံၣ်ဘၣ်လၢလံာ်စီဆှံန့ၣ်သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ဖံတဲဝဲဒၣ်ဒ်, မၤသးဒ်န့ၣ်ဒီး ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, တၢ်အိၣ်လၢဟီၣ်ခိၣ်, တၢ်အိၣ်လၢဟီၣ်ခိၣ်လာ်ခဲလၢာ်, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ် လၢပၢ်ယွၤအလၤကပီၤအဂီၢ်လီၤ. တၢ်လၢအိၣ်လၢထး, တၢ်လၢအိၣ်လၢဟီၣ်ခိၣ်, တၢ်လၢအိၣ်လၢဟီၣ်ခိၣ်လာ်ခဲလၢာ် အဝဲသ့ၣ်သ့ၣ်ညါခရံာ်. အဃိန့ၣ်တနံၤအံၤ ပှၤတဂၤအံၤမ့ၢ်တမ့ၢ် champion, champion အဂၤဒိၣ်လၢၤဘၣ်. အဃိန့ၣ် ပဝဲသ့ၣ်တဖၣ် ပဆၢလီၤဂာ်ဒီး champion, ပှၤတနီၤကိး idol, idol န့ၣ် မ့ၢ်ကိ ဘၣ်ဆၣ် champion န့ၣ် မ့ၢ်တၢ်တခါလၢ ပကထံၣ်ဘၣ်ဝဲဒၣ် ပမ့ၢ်နီၤဖးဝဲဒၣ်အဖျၢၣ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် တၢ်အခံအစိကမီၤသ့ၣ်တဖၣ်နာ်က့ ယ့ၣ်ၡူးန့ၣ် သ့ၣ်ညါဝဲ ပျံၤဝဲ ဒီးပာ်ကဲဝဲဒၣ်, ဒီးနမ့ၢ်ဟီထီၣ်ဝဲသ့ၣ် လၢယ့ၣ်ၡူးအမံၤန့ၣ် ဟးထီၣ်လီၤ. တၢ်အဂၤတခါ လၢပထံၣ်ဘၣ်န့ၣ် တနံၤညါအံၤ လူၤကၣ်အဆၢဖးဒိၣ် 10 အဆၢဖိ 19 န့ၣ်, လူၤကၣ် 10 အဆၢဖိ 19 န့ၣ် တနံၤညါအံၤ ပှၤလၢအမ့ၢ်ဟီၣ်ခိၣ်အစီၤပၤ, ပှၤလၢအမ့ၢ်ပှၤဒိၣ်ကျိၣ်ဒိၣ်စ့, ပှၤလၢအမ့ၢ်ပှၤသ့ၣ်တဖၣ်လၢအစိကမီၤအိၣ်သ့ၣ်တဖၣ် တနံၤညါမုၣ်ကီၤလံၢ်န့ၣ် မၤဟဲတနၢၤနီတဂၤဘၣ်. တနံၤညါ UFC, One Championship, နမၤလက်ဝှေ့, ရိုးရာလက်ဝှေ့, ကယဲၢ်မ့ၢ်သုးခိၣ်, ကယဲၢ်မ့ၢ်စီၤပၤ, ကယဲၢ်မ့ၢ်ပှၤဒုးတၢ်သ့, ကယဲၢ်မ့ၢ်မီၤစိရိၤ, မ့မ့ၢ်မုၣ်ကီၤလံၢ်ဒ်ဒုးဝဲတနၢၤနီတဂၤဘၣ်. ဘၣ်ဆၣ်မ့ၢ်ကွၢ်ဖဲလံာ်လူၤကၣ်အဆၢဖးဒိၣ် 10 အဆၢဖိ 19 န့ၣ် ဖဲပကထံၣ်ဘၣ်ဒၣ်မလဲၣ်, ကစၢ်ကလုၢ်ကထါလၢအသိၣ်လိပဝဲသ့ၣ်တဖၣ် 10, လူၤကၣ် 10 အဆၢဖိ 19 န့ၣ် ဖျါဝဲဒၣ်ရှဲရှဲဖိတဲလဲၣ်, ယထံၣ်မုၣ်ကီၤလံၢ်လီၤတဲာ်လၢမူခိၣ်လီၤ. ဒီးကွၢ်ကွၢ်, ယဟ့ၣ်သုစိသုကမီၤ, ဒ်သိးသုကယီၢ်ဂုာ်အိၣ်ဒၣ်အိၣ်, ပတ့တၢၢ်ပတ့ချဲး, ဒီးလၢဒုၣ်ဒါအစိကမီၤခဲလၢာ်အဖီခိၣ်လီၤ. ဒီးတၢ်တမၤအၢမၤနးဘၣ်သုနီတဂၤ. တနံၤအံၤပှၤလၢအမၤနၢၤမုၣ်ကီၤလံၢ် အိၣ်ဒၣ်ခရံာ်တဂၤဃု, ဟးဃု, မတၤမးမၤနၢၤမုၣ်ကီၤလံၢ်တသ့နီတဂၤ. ပှၤမၤနၢၤမုၣ်ကီၤလံၢ်န့ၣ် အိၣ်ဒၣ် champion လၢအမ့ၢ်ဒၣ်ခရံာ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ကွၢ်ဖဲလံာ်ဧ့ၤဘြံၤမုၢ်က 10, လံာ်ဧ့ၤဘြံၤ 2:17 စ့ၢ် တၢ်ခဲလၢာ်န့ၣ် ကဘၣ်က့ၤကတၢၢ်လၢတၢ်သံလီၤ. ပှၤဟီၣ်ခိၣ်ဖိမ့ၢ်ဂ့ၤ တနံၤအံၤ ပှၤလၢအကိးလီၤအသးလၢတၢ်မနုၤတၢ်မနုၤလၢ empire သ့ၣ်တဖၣ်မ့ၢ်ဂ့ၤ ခဲလၢာ်န့ၣ် တနံၤအံၤ အဝဲသ့ၣ်တၢ်က့ၤကတၢၢ်လၢတၢ်သံလီၤ. ဘၣ်ဆၣ် ပမ့ၢ်ကွၢ်ဝဲဒၣ်ဖဲလံာ်ဧ့ၤဘြံၤအဆၢဒိၣ် 2 အဆၢဖိ 17, 18 မုၢ်ကီၢ်ပဖးဒ့ၣ်လွဲတဲလဲၣ်, မၤသးဒ်န့ၣ်ဒီး ပကထံၣ်ဘၣ် 17, 18, မၤသးဒ်န့ၣ်ဒီး ဂ့ၤလၢအဒ်သိးသိးဒီးအဒီပုၢ်ဝဲၢ်လၢတၢ်ခဲလၢာ်အဂ့ၢ်, ဒ်သိးအကကဲထီၣ် ပှၤလုၢ်တၢ်အဒိၣ်လၢအသးကညီၤတၢ်, ဒီးအကလုၢ်တီလၢတၢ်ဘၣ်ဃးဒီးယွၤသတးဒီး, ကမၤပူၤဖျဲးတၢ်လၢ ပှၤကညီအတၢ်ဒဲးဘးအဂီၢ်လီၤ. ကစၢ်ခရံာ် ဟဲလီၤလၢဟီၣ်ခိၣ်ချၢ တနံၤအံၤတၢ်ဒဲးဘး လၢမတၤမးပလၢ်တသ့, အဃိ Roman Catholic ဒီးအဝဲ Protestant လီၤဖးန့ၢ်တၢ်ဂ့ၢ်တခါအံၤလီၤ. တၢ်လၢပှၤ Roman Catholic ဖိန့ၣ် အဝဲသ့ၣ်နာ်ဝဲဒၣ်လၢ ပၢ်ပၢ်န့ၣ်ပျၢ်န့ၢ်ပှၤတၢ်ကမၣ်သ့, နတၢ်ကမၣ်မ့ၢ်အိၣ်န့ၣ် နလဲၤဟ့ၣ်အီၤတိၢ် ဒီးအဝဲသ့ၣ်ကွဲးနၤလံာ်တၢ်ပျၢ်, နတၢ်ကမၣ်ပျၢ်လီၤ. ဘၣ်ဆၣ်ဖဲ Martin Luther အဝဲဒၣ်ထံၣ်ဝဲဒၣ်တၢ်တခါအံၤတဘၣ်, တၢ်လၢပှၤပျၢ်တၢ်ဒဲးဘးန့ၣ် တၢ်ကမၣ်န့ၣ်သ့ဒၣ်ခရံာ်တဂၤလီၤ, ကစၢ်ယွၤတဂၤလီၤ. အဃိန့ၣ် အဝဲတနံၤညါအံၤပထံၣ်ဘၣ်လၢ ကယဲၢ်မ့ၢ်ပတၢ်ဒဲးဘးခဲလၢာ်န့ၣ် အဝဲဒၣ်ပာ်ထီၣ်ဝဲဒၣ်လၢအလိၤ, ဒီးအဝဲဒၣ်တုၤတၢ်လၢပဂီၢ်. အဃိန့ၣ် တနံၤညါအံၤမုၣ်ကီၤလံၢ်န့ၣ် အဝဲဒၣ်မၤနၢၤပှၤတသ့လၢၤဘၣ်. အဂ့ၢ်ဒ်လဲၣ်, ကစၢ်ခရံာ်လၢအမ့ၢ်ပကစၢ်န့ၣ် ပှ့ၤက့ၤပှၤလၢအသးသမူလီၤ. အဃိယဖးဘၣ်တၢ်ဂ့ၢ်တခါ ဘၣ်ဒိသူၣ်ဘၣ်ဒိသးယၤဒိၣ်မး. တၢ်ဂ့ၢ်အခိၣ်တီလၢယဖးဘၣ်အခိၣ်တီန့ၣ် တဲဝဲဒၣ် ပှၤပၢၢ်တရၢၣ်, ပှၤပၢၢ်တရၢၣ် တဲဝဲဒၣ်တဘျီန့ၣ် ဝ့ၢ်တဝ့ၢ်န့ၣ် ထံကျိဖးဒိၣ်တဘိ, ဒီးထံကျိတဘိအံၤန့ၣ် အါတက့ၢ်ပီၣ်လဲၣ်လပီသ့ၣ်တဖၣ် ကဘီသ့ၣ်တဖၣ်လဲၤတၢ်လီၤ. ဘၣ်ဆၣ်ဒ်သိး အန့ၣ်လ့ၣ်မ့ၣ်အူသ့ၣ်တဖၣ်လဲၤတၢ်ကသ့စ့ၢ်ကီးန့ၣ် အဝဲသ့ၣ်ပာ်ဃာ်န့ၢ်ဝဲဒၣ်တိၤတဘိ, အခီပညီန့ၣ် တိၤတဘိန့ၣ် အဝဲသ့ၣ်ထးဃာ်ဝဲ, မ့ၢ်တုၤလၢမုၢ်လ့ၣ်မ့ၣ်အူသးကဟဲန့ၣ် ပာ်ဃာ်ဒီးပှၤတဂၤလၢအဝဲကပာ်လီၤဝဲဒၣ်တိၤ, ကပာ်လီၤဝဲဒၣ်တိၤတဘိခံခါအံၤ ဒီးပှၤပၢၢ်ဝဲဒၣ် လ့ၣ်မ့ၣ်အူအကျဲတခါအံၤအိၣ်ဝဲဒၣ် ကဘၣ်အိၣ်ဒၣ် ever ready လီၤ. ဒီးမ့ၢ်တုၤလၢလ့ၣ်မ့ၣ်အူခဲ နၣ်ရံၣ်ဝဲဃၣ်ဃၣ်န့ၣ် အဝဲဘၣ်ပျးဝဲဒၣ်ကဘီသ့ၣ်တဖၣ်လၢကိၣ်ကတီၢ်, ဒီးအဝဲန့ၢ်လီၤခလိာ်တခါဒီးတိၤခံဘိန့ၣ်ဘၣ်မနုၤလဲၣ် ဟဲက့ၤဆိၣ်ထီၣ်သး, ဒီးလ့ၣ်မ့ၣ်အူသ့ၣ်တဖၣ်လဲၤလီၤ. အဝဲခိးဝဲဒၣ်တနံၤန့ၣ် လ့ၣ်မ့ၣ်အူအိၣ်ဒံးဒၣ်တခိၣ်လီၤ သ့ၣ်ညါဝဲ, ဒီးတၢ်ကိးမုၢ်နံၤကိးမုၢ်နံၤဘျီန့ၣ် စဲးနာ်က့ ချို့ယွင်းသး န့ၢ်လီၤဝဲဒၣ်ခလုး လံာ်မၤခဲက့ၤန့ၣ် ပဲာ်ဃာ်လၢလံာ်ကဘီလံ ဒီးအဝဲဒၣ်န့ၢ်လီၤဝဲဒၣ်ခလုး တိၤတလီၤတဲာ်, တိၤတလီၤတဲာ်လၢလံာ်မ့ၣ်အူလၢန့ၣ် မးအရှ့တရှီန့ၣ် တသ့ၣ်ညါဝဲဘၣ်. ဖဲဘျီန့ၣ် အဝဲဒၣ်ကဘၣ်လဲၤယူၢ်လီၤဝဲဒၣ်တိၤအခလုးလၢအဝဲသ့ၣ် mountain ဃာ်ဝဲဒၣ်, လၢဘၣ်လဲၤယူၢ်လီၤဝဲဒၣ်. ဒီးဟါခီလီၤအဆၢကတီၢ်န့ၣ် အဝဲဒၣ်လဲၤဃ့ၢ်တကလုာ်နၤဝဲဒၣ်, အိၣ်တ့ၢ်မ့ၢ်န့ၣ် 30 န့ၣ် အဝဲလဲၤဃ့ၢ်ဝဲဒၣ်လၢတိၤခိၣ်ထီတခါအံၤ, ဒီးယူၢ်လီၤဝဲဒၣ်ဒီး အဝဲအဝ့ၢ်ဖိန့ၣ် တိၤတခါဟဲလီၤကယီကယီကယီ, တိၤတခါဟဲလီၤကယီကယီ လၢန့ၣ်တပၤဒ်ဟဲလီၤလံ, လံတပၤဟဲလီၤကယီကယီခါန့ၣ် အဝဲဒၣ် ဆဲးတွဲလီၤဝဲဒၣ်အသး, ဆဲးတွဲလီၤဝဲဒၣ်အသးဒီးတိၤတခါဟဲလီၤလီၤ. ဘၣ်ဆၣ် ဖဲအဝဲဟဲထီၣ်ဝဲအခါန့ၣ် အဖိခွါဖိ အသးအိၣ်ဒံးဒၣ် 4 နံၣ်ဖိတဂၤ ဟဲဃ့ၢ်ပိာ်အခံ အဝဲတသ့ၣ်ညါ, ဒီးမ့ၢ် တဘျီလၢဖဲထီၣ်ဆူတၢ်ဖီခိၣ် ပဖိဟဲပိာ်ပခံလၢလီၢ်ခံ ပတပာ်သး အတၢ်ကိး Daddy, Daddy, Daddy နလဲၤဟါမၢ်လၢဖဲလဲၣ်. လၢန့ၣ်န့ၣ် အဝဲဒၣ်တုၤဝဲဒၣ်လၢလံာ်မ့ၣ်အူတခါ တိၤတခါန့ၣ် အဝဲတွဲလီၤသးစိၤ အဝဲလဲၤတုၤလၢတၢ်ဖျါအံၤန့ၣ်, ဆိဒီးန့ၣ် အဝဲကိးဆၢဒီးဖိခွါတဘၣ်ဟဲတဂ့ၤ, ဒီးအဖိခွါန့ၣ် ဘဲၣ်နံၤနဲၣ်ပစိၤ ဟဲလၢအပၢ်အိၣ်တမ့ၢ်ကတုၤ ဒီးမ့ၢ်က့ၤဃ့ၢ်ဒ်ကတုၤဒံး ဘၣ်ဆၣ်ဖိခွါဒၣ်အံၤတမ့ၢ်ကနၢ်ပၢၢ်တၢ်က့ၤဃ့ၢ် လၢန့ၣ်လံာ်မ့ၣ်အူဟဲလၢအရှ့, ဒီးအဝဲဒ်မ့ၢ်ပျၢ်လီၤဝဲဒၣ်ဒီးမ့ၢ်က့ၤဃ့ၢ်ဆူအဖိဒီး တိၤတဘိကက့ၤထီၣ်, ဒီးလံာ်မ့ၣ်အူဒီတခိၣ်န့ၣ် ပှၤကသံခဲလၢာ်ခဲဆ့လီၤ. အဃိန့ၣ် အဝဲဒၣ်ဘၣ်ပာ်လီၤဝဲဒၣ် ကဘၣ်မၤဒ်လဲၣ်. ဆိဒီးအဝဲဒၣ်ဘၣ်ထံၣ်ဝဲဒၣ် ယဖိခွါ တဂၤအံၤလီၤ. ယမ့ၢ်မၤထူၣ်ဖျဲးအီၤဒ်န့ၣ် လံာ်မ့ၣ်အူလံတခိၣ်ကလီၤလၢပီၣ်လဲၣ်ပူၤလီၤ. ဒီးလံတဖုယမ့ၢ်ယူၢ်ဃာ်န့ၣ် ယဖိခွါဒၣ်တသ့ၣ်ညါတၢ်နီတမံၤဘၣ်. အဟဲကိးယၤ Daddy, Daddy ဒီးနလဲၤတုၤဘျဲၣ် ဃုယၤတဘၣ်တၢ် အဝဲအိၣ်လၢတိၤဖျါအံၤန့ၣ်, ဆိဒ်လဲၣ်တသ့လၢၤဘၣ်. တတီၤဖိဒီးလံာ်မ့ၣ်အူဟဲဖျါဝဲဒၣ်လၢအဖီခိၣ်ဒီးတဲာ်ကွံာ်ဝဲဒၣ်အဖိ, ဒီးအဝဲစဲးလီၤအသးလၢလံာ်မ့ၣ်အူအတိၤတခါအံၤအဖီလာ်, တၢ်သွံၣ်ဟဲလီၤစီဒီးအီၤ, တၢ်သွံၣ်ဟဲလီၤစီ, ထံၣ်ဝဲဒၣ် ပှၤလၢအဖျါလၢတၢ်အိၣ်ဖှိၣ်သ့ၣ်တဖၣ်ဒ်အံၤ, ရှုခင်းတခါဃ့ၢ်ပသ့ၣ်လီၤ, နသးကွၢ်လံာ်မ့ၣ်အူတခါဃ့ၢ်ချ့ပသ့ၣ်လီၤ, ပှၤကိးတဲ ပှၤနံၤကဝဲၢ်ပျီၢ်ကဒီး လၢလံာ်မ့ၣ်အူကျဲတခါအံၤအဖီခိၣ်, ဘၣ်ဆၣ်အဝဲသ့ၣ်ညါတၢ်တဂၤလီၤ. ဒ်သိးပှၤသ့ၣ်တဖၣ်အံၤ ကထူၣ်ဖျဲး ယဖိခွါအသွံၣ်, ဒီးယနီၢ်ကစၢ်ဒၣ်ယဘၣ်ညိကွံာ်အသး လၢတၢ်တဖုအံၤကတုၤလၢဘၣ်ခီအဂီၢ်န့ၣ်လီၤ. အဃိန့ၣ်တနံၤညါအံၤ ကစၢ်ခရံာ် ခြွင်းချက် တအိၣ်ဘၣ်. တမ့ၢ်ပှၤလၢအရှုံးဘူးနီတဘျီဘၣ်. ဘၣ်ဆၣ်လၢပဂီၢ်န့ၣ် အဝဲဒၣ်ရှုံးဘူးသၢသီ, လၢနၤဒီးယၤ ပကမူအဂီၢ်. အဃိန့ၣ် တနံၤညါအံၤလၢတၢ် 16 ဂၤတဂၤန့ၣ် ပမ့ၢ်ကွၢ်တၢ်ဂ့ၢ်ခိၣ်တီန့ၣ်မ့ၢ်ဒၣ် ယ့ၣ်ၡူးမ့ၢ် champion လၢတရှုံးဘူးနီတဘျီဘၣ် လၢပဃိဒ်န့ၣ် အဝဲဒၣ်ဘၣ်လုၢ်ထီၣ်အသးအဃိန့ၣ် တၢ်ကတိၤ အဃိန့ၣ် ရိမ့ၤအဆၢဒိၣ် 8 အဆၢဖိ 37 န့ၣ် ပမ့ၢ်ကွၢ်ဖဲန့ၣ် စီၤပီလူးဒီးအဝဲဒၣ်မ့ၢ်ပှၤလၢအဆိကမိၣ်တၢ်ထီၣ်ဘးတဂၤအဃိန့ၣ် လံာ်ရိမ့ၤ 8:37 န့ၣ် အဝဲသိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ ပမ့ၢ်ပှၤလၢအမၤနၢၤတၢ် လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. အဃိတနံၤညါအံၤ ကစၢ်ခရံာ်အဲၣ်ပှၤအဃိလၢအတၢ်အိၣ်မူမ့ၢ် champion ဘၣ်ဆၣ်လၢပဂီၢ်ဒီး အဝဲဒၣ်ရှုံးဘူးဝဲဒၣ် လၢအကဘၣ်လုၢ်ထီၣ်အသးန့ၣ်လီၤ. အဃိတၢ်ကတိၤ champion တၢ်ကတိၤပာ်ပှဲၤဒၣ် C ခီပညီမ့ၢ်တၢ်မနုၤလဲၣ်, မ့ၢ်ဒၣ် communicate အဝဲဒၣ်မ့ၢ်ပှၤတဂၤလၢ ရ့လိာ်ဘၣ်ထွဲ လၢယွၤဒီးပှၤဟီၣ်ခိၣ်ဖိအသ့ကတၢၢ်တဂၤလီၤ. ကစၢ်ခရံာ် မ့ၢ်ပှၤတဂၤလၢဟဲမၤဘၣ်ထွဲယွၤ ဒီးနၤဒီးယၤသ့ၣ်တဖၣ် ပှၤအသ့ကတၢၢ်တဂၤလၢဟီၣ်ခိၣ်ချၢအံၤန့ၣ်လီၤ. ခံခါတခါ hard working H အဝဲဟဲအိၣ်မူလၢဟီၣ်ခိၣ်ချၢ အိၣ်မူ 33 နံၣ်လီၤ. ဘၣ်ဆၣ်မၤတၢ်မၤလၢကစၢ်ယွၤမၢလီၤမၤဝဲတုၤအဝံၤတုၤလၢအသံန့ၣ်တဲဒၣ်လဲၣ်, တၢ်ခဲလၢာ် it's finished ယမၤအီၤဝံၤလံ. အခီပညီတုၤလၢထူၣ်စုညါလၢထံၣ်န့ၣ် မ့ၢ်ပှၤတဂၤလၢအမၤန့ၢ်ပှၤတၢ်ထူၣ်စုကလဲာ်လၢနဂီၢ်ဒီးယဂီၢ်လီၤ. သၢ A also attitude, attitude လၢမ့ၢ်ဒၣ် အတၢ်ပာ်သးထီၣ်ဘး ဒီးလီၤကမၢကမၣ်လီၤ. တနံၤညါအံၤ Napoleon တဲဝဲဒၣ် ယဟဲလၢဟီၣ်ခိၣ်ဒ်သိးယကပၢဘၣ်တၢ်အဂီၢ် ယဘၣ်ဟဲစိာ်နးဒီးဘီသ့ၣ်တဖၣ်. ခရံာ်ဟဲလၢဟီၣ်ခိၣ်တဟဲစိာ်တၢ်နီတမံၤ ဟဲစိာ်ဒၣ်တၢ်အဲၣ်တခါလီၤ. အဃိတနံၤအံၤန့ၣ် အဝဲအတၢ်ဆိကမိၣ် အတၢ်စံးတၢ်ကတိၤ အတၢ်သိၣ်တၢ်သီပထံၣ်ဘၣ်လၢတၢ်မနုၤလဲၣ်, ပဘၣ်အဲၣ်ပှၤခဲလၢာ်. အဃိန့ၣ် ပထံၣ်ဘၣ်လၢအဝဲဒၣ်အတၢ်ပာ်သူၣ်ပာ်သး လီၤကမၢကမၣ် တုၤမုၢ်မဆါတနံၤအထံး ပှၤဒ်သိးအီၤ တအိၣ်နီတဂၤဒီးတမ့ၢ်ကအိၣ်နီတဘျီဘၣ်န့ၣ်လီၤ. M, motivated, အဝဲတၢ်သးဆူၣ် ဟဲလီၤလၢဟီၣ်ခိၣ်ချၢအံၤ အသးဆူၣ်ဒိၣ်မး လၢကပှ့ၤက့ၤပှၤ, ပမ့ၢ်ကွၢ်ဟဲလၢဟီၣ်ခိၣ်ချၢမတၤမးတတူၢ်လိာ်, ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် လၢတၢ်ထုကဖၣ်လၢသ့ၣ်ဖျၢၣ်ထူၣ်စုညါအလိၤ ပျၢ်အတၢ်ကမၣ် ပျၢ်အတၢ်ဒဲးဘးအဝဲသ့ၣ်မၤတၢ်မနုၤလဲၣ် တသ့ၣ်ညါဝဲဘူး. ဆိဒီးပထံၣ်ဘၣ်လၢတၢ်မနုၤလဲၣ်, အဲၣ်ပှၤတုၤ အတၢ်သးလၢခံကတၢၢ် အတၢ်သးဆူၣ်လၢပဂီၢ်န့ၣ်လီၤ. လၢခံတခါလၢမ့ၢ်ဒၣ် P န့ၣ် persevere လၢမ့ၢ်ဒၣ် ပမ့ၢ်တဲလၢပယီၤလီၤ စွဲ, အဝဲဒၣ်လၢနဂီၢ်ဒီးလၢယဂီၢ်န့ၣ် တဆှီအစွဲနီတဘျီပူၤ, အဝဲဒၣ်တၢ်မနုၤလဲၣ်, အဲၣ်ပှၤ, ဒီးမ့ၢ်ပှၤတဂၤလၢ လၢပဂီၢ်န့ၣ် လီခီတူၢ်ဝဲဒတပံၤအီၤ, ဘၣ်ဆၣ်ဃ့ကစၢ်ဧၢ, မ်သုတမ့ၢ်ဒ်တၢ်ဘၣ်နသး, တၢ်ဘၣ်ယသးတဂ့ၤ ကမ့ၢ်ဒ်တၢ်ဘၣ်နသး, လၢပဂီၢ်န့ၣ် အဝဲဒၣ် လၢခံကတၢၢ်ထံၣ်မ့ၢ်ပှၤတဂၤလၢ အဝဲဒၣ် လၢပဂီၢ်န့ၣ် အဝဲဒၣ်ညိကွံာ်တၢ်ခဲလၢာ်န့ၣ်လီၤ. လၢခံ I တဖျၢၣ်န့ၣ်မ့ၢ်ဒၣ် integrity, သမာဓိရှိခြင်း, အဝဲပှၤဃုတၢ်ကမၣ်တဘၣ်, ဝဲဝဲဒ်တဘၣ်ဃုဒ် နဃုနထံၣ်လီၤ. စီၤပၤဃုတၢ်ကမၣ်, မတၤမးဃုတၢ်ကမၣ်တဘၣ်, မ့ၢ်ပှၤတဂၤလၢ ပမ့ၢ်တဲလၢ က့ၢ်ဂီၤလၢပှဲၤယွၤ, က့ၢ်ဂီၤလၢပှဲၤဒီးပှၤကညီ 100% human, 100% God ပထံၣ်ဘၣ်အီၤန့ၣ်လီၤ. လၢခံ O တဖျၢၣ်န့ၣ်မ့ၢ်ဒၣ် optimistic, အဝဲဒၣ်သ့ထံၣ်တၢ်လၢအဂ့ၤ, ဒ်ဖိသဒါ ဟဲက့ၤဆူအပၢ်အိၣ်န့ၣ် အဂ့ၤဒ်ဒိၣ်နီတကွဲးလၢၤ, ဘၣ်ဆၣ်အပၢ်ထံၣ် အိ ယဖိခွါလၢအသံတဂၤ ဟဲက့ၤမူထီၣ်လံ, ဟ့ၣ်က့ၤဝဲတၢ်ခွဲးတၢ်ယာ်လၢလၢပှဲၤပှဲၤ, အဃိတနံၤညါဟဲက့ၤအီၤ, နဟဲက့ၤလၢကစၢ်ယွၤအိၣ်, ကစၢ်ယွၤ အဝဲဒၣ်ထံၣ်ဒၣ်နတၢ်အဂ့ၤ လၢနဂီၢ်ထီဘိလီၤ. လၢခံကတၢၢ်တခါဒ်မ့ၢ်ဒၣ် nurturing, nice ဒီးပတဲသ့လီၤ မ့ၢ်ဒၣ် nurturing, မ့ၢ်ဒၣ်မနုၤလဲၣ်, အဝဲဒၣ်သးအိၣ်တၢ် ဝံသးစူၤတၢ်တုၤအခဲအံၤ လၢတနံၤအံၤ ပကဒိၣ်ထီၣ်ဃုာ်ဒီးအီၤအဂီၢ်န့ၣ် အဝဲဒၣ်သးစူၤလၢပကလဲၤတၢ်ဒီးန့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံသိၣ်လိပှၤ ဒီးသးခုဒိၣ်မး ပခိၣ်ပနၢ်သ့ၣ်တဖၣ်တအိၣ်တ့ၢ်ဘၣ်ဘၣ်ဆၣ် အတၢ်စုလီၢ်ခီၣ်လီၢ်သ့ၣ်တဖၣ်အိၣ်တ့ၢ်ဝဲဒၣ်အကျါန့ၣ် ပကဖးသကိးလံာ်စီဆှံတဆၢ ဒီးပကမၤကတၢၢ်က့ၤ တဟါညါအံၤ ပတၢ်အိၣ်ဒီးကစၢ်ယွၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 7 လီၤ. ပဖးဘၣ်ကွၢ်န့ၣ်လီၤ. ဘၣ်ဆၣ်ပှၤကွဲးဒၣ်တဝးလီၤ. ဒ်ယၤန့ၣ်အပှဲၤ တဲဝဲဒၣ်ဒ်လဲၣ်, မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ပာ်သုသးလၢအဖီခိၣ်နီၢ်ဆံးကိတဂ့ၤ. ထီဒါမုၣ်ကီၤလံၢ်တက့ၢ်. ကဃ့ၢ်ထီၣ်ကွံာ်လၢသုအိၣ်လီၤ. ဃိး, သုဘူးသုသးဆူယွၤအအိၣ်တက့ၢ်. ဒီးကသုဘူးသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. အဃိတနံၤညါအံၤ လၢတၢ်ကတိၤတၢ်အါတစှၤဘၣ်အံၤ, လၢ 16 သီဟါတဟါန့ၣ် ယ့ၣ်ၡူးမ့ၢ်ပ champion လၢတနံၤညါအံၤ တၢ်လၢပှၤကညီမၤတသ့ မၤတန့ၢ်, ဒီးတနံၤညါအံၤပှၤကညီတမၤဘၣ်န့ၣ် အဝဲဒၣ်မၤနၢၤန့ၢ်ဝဲဒၣ်ခဲလၢာ်လီၤ. ဒီးအဝဲမ့ၢ်ကစၢ်တဂၤလၢ ဆိကမိၣ်တၢ်လၢပဂီၢ်, ဒီးမၤလၢထီၣ်ပှဲၤထီၣ်ပှၤဒ် ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ် ခီဖျိလၢပအိၣ်လၢအဝဲဒၣ်အဖီလာ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.